Hello အိၣ်ဆူၣ်အိၣ်ချ့ကိးဒံနီၢ်ဂၤဒဲးဧါ. တနံၤညါအံၤန့ၣ် လါ September 18 သီနီၤ 2021 မ့ၢ်ဝဲဒၣ်နီၤ Saturday မုၢ်ဘူၣ် ဒီးခဲအံၤန့ၣ် သုဒိကနၣ်ဝဲဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤန့ၣ်လီၤနီၤ. ဒီးခဲအံၤန့ၣ် ယအဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ်တၢ်မၤသးလၢကီၢ်ပယီၤပူၤသ့ၣ်တဖၣ်နီၤ လီၤသအုးသပှီၤဝဲဒၣ်ဒိၣ်မးနီၤ. ဒီးအဆိကတၢၢ်န့ၣ်နီၤ လၢအပူၤကွံာ်တယံာ်ဘၣ်န့ၣ် ပ share ဝဲဒၣ်ဘၣ်ဃးဝဲဒၣ်ကရံၣ်နံၣ်သးစၢ်ခံဂၤမ့ၢ်ဧါနီၤ. ကရံၣ်နံၣ်သးစၢ်ခံဂၤလၢ ပယီၤသုးဖီၣ်ဝဲ မၢန့ၢ်ဆူၣ်ဝဲဒၣ်ယုၢ်ထီၣ်စုသၢဘိ မ့ၢ်ဝံၤန့ၣ်နီၤ ခးသံဝဲဒၣ်အီၤနီၤ. အဃိသတးန့ၣ် အဝဲသ့ၣ် share ဝဲဒၣ်တၢ်ဂီၤအဂၤအိၣ်စ့ၢ်ကီးနီၤ. အဃိသတးန့ၣ်နီၤ နကွၢ်စၢ်ဝဲနီၤ သးစၢ်ခံဂၤန့ၣ် 15 နံၣ် 16 နံၣ်လီၤနီၤ. အစုသၢဘိန့ၣ် ကၢဃာ်တံၢ်ဝဲနထံၣ်ဧါနီၤ. အစုလၢအယုၢ်ထီၣ်ဝဲဒၣ်သၢဘိန့ၣ်နီၤ ကၢဃာ်တံၢ်ဝဲနီၤ. ဒီးအစုလၢအဆ့ၣ်နီၤဝဲဒၣ်ခံခီန့ၣ် ကၢဃာ်ဃုာ်စ့ၢ်ကီးဝဲနီၤ. ထူတံၢ်လဲတံၢ်ဝဲဒၣ်ဆံးအါလဲၣ်န့ၣ် နကွၢ်ဝဲဒၣ်လၢအမဲာ်သၣ်န့ၣ်နီၤ သွံၣ်လီၤပှီၢ်ယုၢ်ဝဲန့ၣ် နတယာ်ဘၣ်လီၤနီၤ. အဃိသတးန့ၣ် အဝဲသ့ၣ်က့ၤပာ်ဝဲဒၣ်လၢအလီၢ်အကျဲဒီးမၤဒၢၣ်ဝဲဒၣ်ဖဲလၢအကမၤလီၤနီၤ. အဃိန့ၣ်နီၤ လီၤသးအုးဝဲဒၣ်ဒိၣ်မးနီၤ. ဒီးပယီၤသုးသ့ၣ်တဖၣ်အံၤန့ၣ်နီၤ အဝဲသ့ၣ်တဖၣ်န့ၣ် အသးန့ၣ်မ့ၢ်နီၤ ကဲထွံၣ်အသးလီၤ. မ့ၢ်ဘၣ်တဲတတီၤန့ၣ် ထွံၣ်မးန့ၣ်နီၤ တမၤသးဒ်န့ၣ်ဘၣ်နီၤ. ဒီးယဆိကမိၣ်န့ၣ်နီၤ မၢဝဲဒၣ်တၢ်ယုၢ်ထီၣ်အစုဒ်အံၤနီၤ ယုၢ်ထီၣ်အစုတန့ၢ်ဘၣ်နီၤ တုၤလၢစုဘှံနီၤ အဃိန့ၣ် ကၢတံၢ်ဃာ်ဝဲဒၣ်စုသၢဘိန့ၣ်နီၤ မၤအၢဝဲဒၣ်တုၤလၢအမၤဘျဲမးန့ၣ် မၤသံဝဲဒၣ်နီၤ. ဒီးလၢယဖိသၣ်ခါန့ၣ်နီၤ ယနီၣ်ဘၣ်သးလၢ မ့ၢ် 94 ယၤဖဲလဲၣ်သ့ၣ်ညါဘၣ်နီၤ ယပၢ်အဝဲန့ၣ် ပယီၤသုးမၢလဲၤဝံတၢ်တဘျီန့ၣ်ယၤနီၤ တဘျုးလါညါပှဲၤလါတနီၤဘၣ် ယဖိသၣ်မ့ၢ်နီၤ ဖိသၣ်တလၢဒ်နီၤ ဖဲန့ၣ်ခါန့ၣ် ယအိၣ်ခံတီၤသၢတီၤထဲန့ၣ် နာ်က့ယနီၣ်ဘၣ်ဒၣ်လၢနီၤ အဝဲဟဲက့ၤန့ၣ် အဝဲတဲဒၣ်လၢနီၤ ပယီၤသုးဒၣ်ဝဲန့ၣ်နီၤ ဟးမၤသံမၤဂီၤတၢ်နီၤ မ့ၢ်ဝံၤန့ၣ်နီၤ မၤဟးဂီၤပှၤဘုဖီသ့ၣ်မတၤသ့ၣ်နီၤ ပှၤဘုပှၤဃုနီၤ မၢဝဲဒၣ်လၢပှၤဆူသံသိဝဲဒၣ်ဘုန့ၣ်ယၤနီၤ တၢ်စူၤခါနီၤ မၢပှၤဆူသံသိဘုနီၤ ဒီးမ့မ့ၢ်အဝဲန့ၣ် ဘၣ်ဃးဝဲဒၣ်ဘုန့ၣ်ယၤနီၤ ဒ်သိးကီၢ်လဲၣ်န့ၣ် ဃးဝဲနီၤ တအိၣ်ဘှံးဘၣ်နီတစဲးဘၣ်နီၤ တုၤလၢအမံဒၣ်လဲာ်အစုန့ၣ် ဟူထီညါစဲးအံၤနီၤ အဃိသတးန့ၣ် ပှၤသ့ၣ်တဖၣ်အံၤန့ၣ်နီၤ မၤဒၣ်အၢမးနီၤ ဒီးဆူညါတခါန့ၣ်နီၤ ခဲခဲအံၤန့ၣ်နီၤ တဲဒၣ် အဝဲနုာ်လီၤဒွဲၣ်ဝဲဒၣ်နီၤ နုာ်လီၤဒွဲၣ်ဝဲဒၣ် အဝဲန့ၣ် ကနံၣ်မ့ၢ်နီၤ ကနံၣ်န့ၣ် အကဲဝဲဒၣ်လၢ ချင်းပြည်နယ် နီၤ အဃိသတးန့ၣ်နီၤ ဖဲဖဲအံၤန့ၣ်နီၤ နကွၢ်စၢ်ပယီၤသုးသ့ၣ်တဖၣ်နီၤ အဝဲန့ၣ်ပယီၤသုးသ့ၣ်တဖၣ်နီၤ ဒွဲၣ်အူထီၣ်ကွံာ်ဝဲဒၣ်ပှၤဒူသဝီနီၤ ဒွဲၣ်အူထီၣ်ကွံာ်ဝဲဒၣ်နီၤ ဒီးပှၤဒူဖိသဝီဖိသ့ၣ်တဖၣ်န့ၣ်နီၤ ခဲခဲအံၤန့ၣ်နီၤ အဝဲသ့ၣ်တဖၣ်ဒီဒူၣ်ဒီထၢနီၤ တၢ်သ့ၣ်တဖၣ်န့ၣ် လီၤဂာ်လၢ Rohingya အဂီၢ်နီၤ တမ့ၢ်ဝဲဒၣ်ပှၤလၢကနံၣ်ဘၣ်နီၤ နာ်က့သ့ၣ်ပှၤလၢအဒွဲၣ်အူထီၣ်ဝဲဟံၣ်ဃီသ့ၣ်တဖၣ်န့ၣ်နီၤ ကဲထီၣ်စ့ၢ်ကီးဝဲဒၣ်ဘၣ်ကီဘၣ်ခဲလီၤနီၤ ဒီးယ save ဃာ်ဝဲဒၣ်တခါလၢနီၤ ပယီၤသုးန့ၣ် အတဲဝဲဒၣ်ဒ်လဲၣ်မ့ၢ်နီၤ အတဲဝဲဒၣ်နီၤ အတဲဝဲဒၣ်မ့ၢ်နီၤ အတဲဝဲဒၣ်လၢနီၤ သုဝဲ KIA သ့ၣ်မ့ၢ်နီၤ သုဒုးပှၤမ့ၢ်ဘူၣ်န့ၣ်ဒုးနီၤ ဒီးအတဲဝဲဒၣ်လၢ ပကဒုးဆၢက့ၤသုတုၤပသံဧါ တတဲန့ၣ် တဲဒၣ်လဲၣ် ပကလဲၤဒွဲၣ်အူထီၣ်ကွံာ်ဝဲဒၣ်ပှၤဒူဖိသဝီဖိအဒူသဝီသ့ၣ်နီၤ အဝဲန့ၣ်တဲဝဲဒၣ်နီၤ အဃိသတးန့ၣ်နီၤ ပဝဲပှၤကညီဖိစ့ၢ်ကီးပလီၢ်သးနီၤ ပလီၢ်သး ဘၣ်မနုၤဃိလဲၣ် အကဟဲမၤပှၤဒ်အလၤလၤအအိၣ်နီၤ သုတၢ်အီၣ်တၢ်အီသ့ၣ်နီၤ ပှၤခူသူၣ်ပှၤစၢၤလၢနီၤ ပှၢ်ပူၤနီၤ သ့ပာ်န့ၢ်အလီၢ်အကျဲ မ့ၢ်ဘၣ်ခူသးပူၤန့ၣ်ခူၣ် နတသ့ၣ်ညါဘၣ် လၢပှၤတဒူၣ်အံၤအဖီလာ်န့ၣ်နီၤ နတၢ်အိၣ်မူကမၤသးဒ်လဲၣ် နတသ့ၣ်ညါဘၣ်နီၤ နသ့ၣ်ညါတမံၤအီၤဒ်န့ၣ် နတၢ်အိၣ်မူန့ၣ်ကလီၤဂာ်ဒ်နအိၣ်ဝဲဒၣ်လၢလရာ်ပူၤလီၤ. အဝဲသ့ၣ်န့ၣ်ကအၢဝဲဒၣ်တုၤလၢအလၢာ်ကတၢၢ်လီၤနီၤ. အဃိသတးန့ၣ် ဒွဲၣ်အူကွံာ်ဝဲဒၣ်ပှၤဟံၣ်ပှၤဃီသ့ၣ်မတၤသ့ၣ်နီၤ. အဃိန့ၣ်ခဲအံၤန့ၣ် တၢ်ဒုးတၢ်ယၤဆူၣ် အဝဲသ့ၣ်ဟဲထီၣ်ဒုးပှၤ ပဒုးဆၢဒ်န့ၣ် က့ၤမၤက့ၤလၢပပှၤကမျၢၢ်နီၤ. အဃိသတးန့ၣ်နီၤ ပဝဲပအိၣ်လၢအဝဲန့ၣ် ထံဂုၤကီၢ်ဂၤဒ်နီၤ ပကမၤစၢၤဒ်လဲၣ်ဒီး ပမၤစၢၤတဘၣ်ဘၣ်နီၤ. အိၣ်ဒၣ်လီၤလၢပမၤစၢၤလၢတိၢ်မၤဘူၣ်မၤတီၤဖိဒၣ်လဲာ်မးန့ၣ် တၢ်လီၢ်တနီၤနီၤန့ၣ် သုတလဲၤတတုၤဘၣ်နီၤ သုတဒိးန့ၢ်ဘၣ်ဘၣ်န့ၣ်အိၣ်နီၤ. ခီဖျိလၢတၢ်လဲၤထီၣ်က့ၤလီၤကီနီၤ လၢကီၢ်ပယီၤပူၤလၢလွဲၢ်ကီၢ်ပူၤဧါ လၢန့ၣ် ပှၤကညီဖိဒီဒူၣ်လၢပအဲၣ်ဒိးဟ့ၣ်မၤစၢၤဘၣ်ဆၣ်ဒီး တိၢ်မၤဘူၣ်လဲၤတတုၤတသ့ဘၣ်လၢအလီၢ်အိၣ်ဝဲဒၣ်အါမးအဃိန့ၣ်နီၤ သ့ဒၣ်တမံၤလီၤလၢနီၤ ပဃ့ဘါထုကဖၣ်လၢသုဂီၢ်ဒီးပက ဟ့ၣ်ကူၣ်ဟ့ၣ်ဖးလၢသုကတဲာ်ကတီၤပာ်သုသးနီၤ, သုးလီၢ်သုကျဲသ့ၣ်မ့ၢ်ဂ့ၤနီၤ, တၢ်အီၣ်တၢ်အီမ့ၢ်ဂ့ၤနီၤ, တဘၣ်ဆိကမိၣ်လၢတကဲထီၣ်ဒ်လၢယအိၣ်ဘၣ်န့ၣ် ယမံကသ့န့ၣ်တဂ့ၤနီၤ, ဘၣ်မနုၤဃိလဲၣ် ကဟဲတုၤလၢနအိၣ်ဆံးလဲၣ်န့ၣ်နီၤ, တသ့ၣ်ညါဘၣ်နီၤ. အဃိန့ၣ်နီၤ အဝဲသ့ၣ်တဖၣ်န့ၣ်နီၤ အၢဝဲဒၣ်သပှၢ်လီၤနီၤ, ဒွဲၣ်အူထီၣ်ကွံာ်ဝဲဒၣ်နီၤ ပှၤလီၢ်ပှၤကျဲနီၤ, ဒီးအဝဲန့ၣ်နီၤ ပနၢ်ဟူစ့ၢ်ကီးဝဲဒၣ်လၢနီၤ ဒံၣ်မီစိၣ်ဒီးအဝဲန့ၣ် လွဲၢ်ကီၢ်နီၤ, လွဲၢ်ကီၢ်ဖဲန့ၣ်န့ၣ်နီၤ, အဝဲန့ၣ်ပှၤကညီလၢကရံၣ်နံၣ်နီၤ, ကရံၣ်နံၣ်လၢအဝဲဃ့ၢ်ပယီၤသ့ၣ်တဖၣ်စ့ၢ်ကီးနီၤ, တၢ်ထံၣ်န့ၢ်ဝဲဒၣ်လၢအဝဲန့ၣ် ဘၣ်ဝဲဒၣ် COVID-19 ဒီကယၤညါနီၤ, ဒီကယၤညါ ဒီးတၢ်ကစီၣ်လၢ RFA ဒီးဝဲပာ်ဖျါထီၣ်ဝဲဒၣ်နီၤ, မ့ၢ်တၢ်ခဲအံၤန့ၣ်နီၤ RFA တၢ်ကစီၣ်ပာ်ဖျါထီၣ်ဝဲဒၣ် ဒီးပာ်ဖျါထီၣ်ဝဲဒၣ်ဒ်လဲၣ်နီၤ, လၢကယၤနီၤ ကီၢ်စဲၣ် ဒံၣ်မီစိၣ်ဒီးလွဲၢ်ကီၢ်ဖဲန့ၣ်န့ၣ်နီၤ, ပှၤလၢအဃ့ၢ်ဝဲဒၣ်နီၤ ပယီၤသုးနီၤ စစ်ဘေးဒုက္ခသည်စခန်းနီၤ, အဝဲန့ၣ် ဘၣ်ကီဘၣ်ခဲအလီၢ်ဖဲန့ၣ်န့ၣ်နီၤ, ပှၤစံးကွၢ်ဝဲဒၣ် September 17 သီန့ၣ်နီၤ, တၢ်ထံၣ်န့ၢ်ဝဲဒၣ် ပှၤဘၣ်ဝဲဒၣ် COVID-19 န့ၣ် အိၣ်ဝဲဒၣ် 103 ဂၤနီၤ, COVID-19 န့ၣ် ပှၤဘၣ်အိၣ်ဝဲဒၣ် 103 ဂၤနီၤ, ဒီး မ့မ့ၢ်ဝဲဒၣ်လၢလွဲၢ်ကီၢ်အပူၤန့ၣ်နီၤ, သီခါဖၠၣ်လၢကိးဝဲဒၣ်လၢ မစိယံၤတၢ်ဖဲန့ၣ်စ့ၢ်ကီးနီၤ, ပှၤစံးကွၢ်န့ၣ် ပှၤဘၣ်အိၣ်ဝဲဒၣ် 49 ဂၤမ့ၢ်နီၤ, အဝဲန့ၣ်ပှၤလၢအမၤစၢၤဒၣ် ပရံဟံးတၢ် အဝဲန့ၣ်ပာ်ဖျါထီၣ်ဝဲဒၣ်နီၤ, ပာ်ဃုာ်ဝဲဒၣ်နီၤ, အဝဲန့ၣ်သီခါနီၤ ကိၣ်ယံၤန့ၣ်နီၤ, ဒီးပှၤလၢအဝဲန့ၣ် အဟးဃ့ၢ်မှံဟးဖျိးခဲလၢာ်ခဲဆ့ပာ်ဖှိၣ်န့ၣ်နီၤ, ပှၤဘၣ်ဝဲဒၣ်နီၤ COVID-19 န့ၣ် ကအိၣ်ဝဲဒၣ် 190 ထဲန့ၣ်ညါနီၤ, အဝဲန့ၣ်နီၤ တၢ်ကီတၢ်ခဲအိၣ်ဒိၣ်မးနီၤ, အဝဲသ့ၣ်တဖၣ်နီၤ ဘၣ်ဃ့ၢ်အိၣ်ကဒုဝဲဒၣ်နီၤ, စးထီၣ်ဝဲဒၣ်လၢကယားပြည်နယ်နီၤ, ကရံၣ်နံၣ်ကီၢ်စဲၣ်ပူၤန့ၣ် လါယူၤ 29 သီနီၤ တုၤလၢ September 17 သီန့ၣ်နီၤ, စံးကွၢ်ဝဲဒၣ်ပှၤန့ၣ်နီၤ, 16,669 ဂၤနီၤ, စံးစ့ကွၢ်ဝဲဒၣ်နီၤ, ဒီးဖဲန့ၣ်န့ၣ်နီၤ ပှၤထံၣ်န့ၢ်ဝဲဒၣ်လၢအအိၣ်ဒီးတၢ်ဆါန့ၣ် 2855 ဂၤနီၤ, ဒီးပှၤသံန့ၣ်အိၣ်ဝဲဒၣ်နီၤ 112 ဂၤနီၤ, ဒီးအဝဲန့ၣ်ပှၤဘၣ်ဝဲဒၣ် COVID-19 သ့ၣ်တဖၣ်နီၤ, ဒီးလၢဒဲကဝီၤပူၤစ့ၢ်ကီးနီၤ ပသ့ၣ်ညါလၢအဝဲန့ၣ် ဘၣ်ကီဘၣ်ခဲဒဲကဝီၤပူၤစ့ၢ်ကီး တၢ်ဟးထီၣ်က့ၤလီၤဃံးနီၤ, ခီဖျိလၢတၢ်ဆူးတၢ်ဆါအဃိန့ၣ်နီၤ, ဒီးတၢ်ဟးထီၣ်က့ၤလီၤဃံးန့ၣ် ကဲထီၣ်တၢ်ကီတၢ်ခဲလၢပှၤလၢ အိၣ်ဒဲကဝီၤပူၤလၢလဲၤဖံးလဲၤမၤနီၤ, ဒိးန့ၢ်ဘၣ်ဂီၤစ့တစဲးတမှဲၤဖိလၢကသူလၢတၢ်လိၤတၢ်လဲလၢ တဒိးန့ၢ်ဘၣ်တၢ်မၤစၢၤလၢအဝဲန့ၣ် တၢ်လၢတဒိးန့ၢ်ဘၣ်လၢ UN အအိၣ်သ့ၣ်တဖၣ်နီၤ, အဃိန့ၣ် ဘၣ်ဆၣ်ဒီးခဲအံၤန့ၣ် ခီဖျိလၢတၢ်အိၣ်သးဒ်အဃိန့ၣ် အဝဲသ့ၣ်အဖံးထီၣ်အဖံးအီၣ်မၤအီၣ်စ့ၢ်ကီး ကဲထီၣ်တၢ်ကီတၢ်ခဲနီၤ. ဒီးအဂၤတခါန့ၣ်နီၤ တဲဒၣ်တၢ်လီၢ်လၢအမ့ၢ်ဒၣ် ချောင်းဦး န့ၣ်နီၤ, အဝဲသ့ၣ်နီၤ ပယီၤသုးဒၣ်ဝဲန့ၣ်နီၤ လဲၤနုာ်လီၤခွဲးခွးတၢ်လၢပှၤဒူသဝီပူၤ ဘျီဒ်န့ၣ်နီၤ PDF ဒၣ်ဝဲန့ၣ်နီၤ ခိးမၤပိၢ်ထီၣ်အဝဲသ့ၣ်လၢမ့ၣ်ပိၢ်နီၤ, ဒီးအဝဲသ့ၣ်ဘၣ်ဒိဘၣ်ထံးဝဲဒၣ်နးမးနီၤ, အဃိသတးန့ၣ် အဝဲသ့ၣ်ဟဲယါကဒါက့ၤဒၣ်လၢကဘီယူၤနီၤ, တဲဒၣ်ဟဲခးဝဲဒၣ်လၢ အဝဲန့ၣ် ရဟတ်ယာဉ် မ့ၢ်နီၤ, အဝဲန့ၣ် ကဘီယူၤဒီး တဲဒၣ်ပှၤခးလၢကဘီယူၤန့ၣ် sniper ကပၤစ့ၢ်ကီးနီၤ, ဒီးခးသံဝဲဒၣ် PDF န့ၣ်ယဲၢ်ဂၤနီၤ, ဒီးခးသံဝဲယဲၢ်ဂၤဝံၤအီၤန့ၣ် ခးသံဝဲဒ်န့ၣ်ဒီးက့ၤဝဲလီၤ ဒီးတဲာ်ဝဲအီၤတကုာ်တကုာ်နီၤ, အဃိသတးန့ၣ် ထွံၣ်သ့ၣ်တဖၣ်အၢဆံးအါလဲၣ်နီၤ, ဒီးတဲာ်ဝဲဒၣ်တကုာ်တကုာ်ဒီး အဝဲန့ၣ်ပာ်ထီၣ်ဝဲဒၣ်လၢ အိၣ်လၢကီၢ်ပယီၤ ပကျီသ့ၣ်မုၢ်ဒီးပပူၤလီၤဃာ်ကန့ၣ်ဝဲ ပာ်ထီၣ်ဝဲဒၣ်နီၤ, အစုအခီၣ်လဲၤန့ၣ်တကုာ်လဲၤကုာ် အခီၣ်လဲၤန့ၣ်တကုာ်လဲၤကုာ်, အဃိန့ၣ်နီၤ ပှၤသးစၢ်ယဲၢ်ဂၤန့ၣ်နီၤ တဲဒၣ်လၢအဟံၣ်ဖိဃီဖိန့ၣ် ဘၣ်လူၤထၢက့ၤဝဲဒၣ် အကူၣ်အက့သ့ၣ်တဖၣ်နီၤ, လၢကခူၣ်လီၤဝၢ်ဘၢဒီးကပာ်ကစဲးက့ၤပာ်က့ၤဒၣ်တပူၤဃီနီၤ, အဃိသတးန့ၣ် လီၤသးဘၣ်ဒိဒိၣ်မးနီၤ, ပှၤသ့ၣ်တဖၣ်အံၤန့ၣ်နီၤ လီၤသးဘၣ်ဒိဒိၣ်မး, ပမ့ၢ်တဒုးအီၤဘၣ်န့ၣ် ပဘၣ်အိၣ်လၢအခီၣ်ဖံးဖီလာ်, ပမ့ၢ်ဒုးအီၤဒီး အဝဲသ့ၣ်ကမၤဝဲအၢဝဲဒၣ်ဒ်အံၤနီၤ, ဒ်လဲၣ်ဂ့ၤ ပဒုးအီၤဂ့ၤ တဒုးအီၤဂ့ၤ ကမၤဝဲဒ်အံၤလီၤနီၤ, အဃိသတးန့ၣ် အတၢ်ကီတၢ်ခဲဒိၣ်မးနီၤ လၢကီၢ်ပယီၤဝဲအံၤနီၤ, သူၣ်ဘီၣ်သးစၢ်သ့ၣ်တဖၣ်တၢ်အိၣ်မူန့ၣ်နီၤ တၢ်မၤသံအဝဲသ့ၣ်နီၤ ကလီကလီလီၤနီၤ, အဃိန့ၣ်နီၤ အဝဲန့ၣ်တၢ်ကဲထီၣ်ဝဲဒၣ်လၢနီၤ အဝဲန့ၣ်ကီၢ်ပယီၤပူၤဒီးဆူညါတခါန့ၣ်နီၤ ခဲခဲအံၤန့ၣ်လၢ မောင်တော နီၤ, မောင်တော အဝဲန့ၣ် လၢအမ့ၢ်ဝဲဒၣ် ရခၢၣ်ကီၢ်စဲၣ်ဖဲန့ၣ်တပၤန့ၣ်နီၤ တဲဝဲဒၣ်လၢ မူးစလ့ၣ်သ့ၣ်တဖၣ်ဟဲက့ၤဟူးဂဲၤထီၣ်ကဒီးလံနီၤ, မူးစလ့ၣ်နီၤ အဝဲန့ၣ် မူးစလ့ၣ်စိာ်တၢ်စုကဝဲၤနီၤ, အဃိသတးန့ၣ် ကီၢ်ပယီၤခဲအံၤန့ၣ် လၢပှၤကစိာ်တၢ်စုကဝဲၤလဲၤလဲၤလီၤနီၤ, ပှၤကစိာ်တၢ်စုကဝဲၤလဲၤလဲၤလီၤ ကထီဒါပယီၤသုးလဲၤလဲၤနီၤ, ဒီးတဲဒၣ်လၢ ရခၢၣ်ကီၢ်စဲၣ်လၢအလီၢ်ခံတပၤန့ၣ်နီၤ မူးစလ့ၣ်တၢ်ဂ့ၢ်ဒၣ်ဝဲန့ၣ်နီၤ ကဲထီၣ်ဝဲဒၣ်သးန့ၣ်နီၤ ခဲခဲအံၤန့ၣ်နီၤ လၢ ICJ ဒ်ဒၣ်လဲာ် တၢ်မူတၢ်ရၢ်န့ၣ်တရှဲဒံးဘၣ်နီၤ, တၢ်မူတၢ်ရၢ်န့ၣ်တရှဲဒံးဘၣ် ဒီးတၢ်သဘံၣ်သဘုၣ်ဒ်အဆၢကတီၢ်န့ၣ်နီၤ Rohingya တၢ်ထူၣ်ဖျဲးသုးမုၢ်ဒိၣ်လၢအမ့ၢ်ဒၣ် ARSA ဒီး Rohingya သွေးစည်းညီညွတ်အဖွဲ့ လၢအမ့ၢ်ဒၣ် RSO ဒီး Rohingya အဝဲန့ၣ်သုးမုၢ်လၢအမ့ၢ်ဒၣ် ARA နီၤ, အဝဲသ့ၣ်တဖၣ်န့ၣ်နီၤ ဟူးဂဲၤဝဲဒၣ်နီၤ ဒ် gang နီၤ ဒ် gangster အသိးနီၤ, ဒီးတၢ်လၢသုးမုၢ်ဒီး gangster န့ၣ်လီၤဆီနီၤ, ပဝဲ အဝဲန့ၣ် KNU အသုးမုၢ်လၢအမ့ၢ်ဒၣ် KNLA န့ၣ် ပကဲသုးမုၢ်ဒိၣ်နီၤ သုးမုၢ်စံးတၢ်န့ၣ် ဒီသဒၢဝဲဒၣ်ပှၤကမျၢၢ် ဆၢထၢၣ်ဝဲဒၣ်လၢတၢ်မ့ၢ်တၢ်တီ, ဒီး gangster န့ၣ်နီၤ ဒ်သိးအဝဲန့ၣ် ထွံၣ်ပယီၤသုးမုၢ်နီၤ ဒီးမ့ၢ်အီၤလဲၣ်အဖွဲ့ တၢ်ဒုးန့ၣ် အတကဲသုးမုၢ်ဘၣ် အကဲဝဲဒၣ် gangster နီၤ. ဘၣ်မနုၤဃိလဲၣ် gangster န့ၣ် မၤဖဲကီၢ်ကမၤတၢ်သိၣ်တၢ်သီတၢ်ဘျၢတအိၣ်ဘၣ် မၤသံမၤဝီတၢ်နီၤ အၢလၢာ်ကတၢၢ်ဒ်န့ၣ် gangster နီၤ. အဃိသတးန့ၣ် ခဲကနံၣ်အံၤန့ၣ် တဲဝဲဒၣ်နီၤ ပှၤတဒူၣ်န့ၣ်နီၤ Rohingya အဝဲန့ၣ် အတၢ်စီၣ်စုကဝဲၤအကရၢကရိတဒူၣ်န့ၣ် ဟူးဂဲၤဝဲဒၣ်ဒ် gangster အသိးနီၤ ကိးဝဲဒၣ်လၢ Abdullah နီၤ Abdullah အဝဲန့ၣ် gang နီၤ. ဒီးတဲဒၣ်အဝဲသ့ၣ်တဖၣ်န့ၣ် ဒုးအိၣ်ထီၣ် တၢ်ဒုးအိၣ်ထီၣ်န့ၣ် လၢ 1960 လၢမီၣ်တီဖဲန့ၣ်နီၤ လၢကဟံးန့ၢ်ဝဲဒၣ်တၢ်ဘံၣ်တၢ်ဘၢလၢဒူသဝီပူၤနီၤ. ဘၣ်ဆၣ်ဒီးနီၤ လၢခံန့ၣ်နီၤ တဲဝဲဒၣ်လၢ အဝဲသ့ၣ်တဖၣ်တၢ်ဟူးဂဲၤန့ၣ်နီၤ လီၤဂာ်ဂ့ၤဝဲဒၣ်ဒ်သိးအဝဲန့ၣ် တမျိးတမျာ်ဒီး gangster အဃိန့ၣ်နီၤ ပှၤ Muslim တဝၢဒၣ်လဲာ်တတူၢ်လိာ်အဝဲသ့ၣ်ဘၣ် အဝဲသ့ၣ်မၤသံမၤဝီတၢ်ဒီးတဲဒၣ်အပူၤကွံာ်တကးသီန့ၣ် အနုာ်လီၤဝဲဒၣ်လၢသဝီပူၤဒီး အမၢဝဲဒၣ်သဝီသးပှၢ်နီၤ လဲၤပိာ်အခံဒီး တၢ်တလဲၤပိာ်အခံန့ၣ် ခးသံဝဲတဂၤ ဆဲးသံဝဲလၢဒီတဂၤနီၤ. အဃိသတးန့ၣ် ခဲခဲအံၤန့ၣ်နီၤ Muslim ပှၤတဝၢတဝဲန့ၣ်နီၤ ဃ့ထီၣ်ဝဲဒၣ်လၢ AA လၢကမၤစၢၤလၢအဝဲန့ၣ် ကဒုးဖျီၣ်ကွံာ်ဝဲဒၣ်နီၤ gangster တဖုအံၤနီၤ. အဃိသတးန့ၣ် တၢ်ဘျုးအဖီခိၣ်တၢ်ဘျုးတမ့ၢ်ဘၣ်, တၢ်ကီအဖီခိၣ်တၢ်ကီလီၤနီၤ. အဃိန့ၣ်နီၤ အဝဲအံၤန့ၣ်မ့ၢ်ဝဲဒၣ်တၢ်အိၣ်သးလၢကီၢ်ပယီၤပူၤနီၤ ဒ်သုနၢ်ဟူအသိးလီၤနီၤ. တၢ်အၢတၢ်သီအိၣ်တ့ၢ်ဒံးတခါဒံး တဲန့ၣ် အိၣ်တ့ၢ်တခါ လၢအံၤလၢအံၤ အဝဲအံၤန့ၣ်နီၤ အဝဲကဲဝဲဒၣ် ပှၤစိာ်တၢ်သးခုကစီၣ်မ့ၢ်နီၤ အမူထီၣ်ဆောင်နီၤ အမူထီၣ်ဆောင်စံးတၢ်န့ၣ်နီၤ ပှၤမၤဝဲဒၣ်ကစၢ်ယွၤအတၢ်မၤနီၤ ကဲတၢ်အိၣ်ဖှိၣ်သရၣ်သ့ၣ်သ့ၣ် ကဲပှၤဟီသရၣ်တၢ်သ့ၣ်သ့ၣ်နီၤ ဒီးအဝဲန့ၣ်နီၤ ကဲထီၣ်က့ၤလၢ YouTube တဲလဲၣ် အဝဲန့ၣ် ကချ့ၣ်တၢ်ကစီၣ်တဝဲနီၤ ပာ်ဖျါထီၣ်ဝဲဒၣ်လၢနီၤ အဝဲန့ၣ်သရၣ်တဂၤအံၤန့ၣ်နီၤ လၢထးတလးတၢ်လီၢ်ဖဲန့ၣ်နီၤ လၢရခၢၣ်ကီၢ်စဲၣ် ရခၢၣ်ဝဲလဲၣ် ကချ့ၣ်ကီၢ်စဲၣ်ထးတလး တခါအံၤန့ၣ် ချင်းမ့ၢ်ကချ့ၣ်လဲၣ်နီၤ အဝဲန့ၣ်ချင်းနီၤ ထးတလးတၢ်လီၢ်ဖဲန့ၣ်န့ၣ်နီၤ ပယီၤသုးဒီးအဝဲန့ၣ်နီၤ လဲၤဒွဲၣ်အူဝဲဒၣ်ပှၤဟံၣ်ပှၤဃီသ့ၣ်မ့ၢ်နီၤ ဒီးတၢ်ဖိသရၣ်ဝဲအံၤန့ၣ် အဝဲဟဲက့ၤစံၣ်ဝဲဒၣ်လၢသဝီပူၤလၢကလဲၤမၤလီၤပံာ်ဝဲဒၣ် မ့ၣ်အူအီၣ်အဟံၣ်နီၤ ဒီးဖဲန့ၣ်န့ၣ်နီၤ ပယီၤခးသံဝဲဒၣ်နီၤ ပယီၤသုးခးသံဝဲဒၣ် ဒီးကူတဲာ်ဝဲဒၣ်အစု ဒီးဟံးန့ၢ်ဝဲဒၣ်ပသံလၢအစုလိၤနီၤ အဃိန့ၣ် ဒီးအဂၤတမံၤန့ၣ်နီၤ လၢပဝဲပှၤကညီကျါန့ၣ်နီၤ ပှၤယိကဒါဘီအိၣ်အသိးန့ၣ်နီၤ လၢကချ့ၣ်အကျါစ့ၢ်ကီးနီၤ ပှၤယိကဒါဘီအိၣ်စ့ၢ်ကီးနီၤ ဒီးယကပျးန့ၢ်သုတစဲးဖိနီၤ One second နီၤ တၢ်အၢတၢ်သီဝဲအံၤ အိၣ်ဝဲဒၣ်ကလုာ်ကလုာ်လီၤနီၤ ဘၣ်မၤဒ်လဲၣ်သ့ၣ်ညါဘၣ် တဟဲပှဲၤထီၣ်ဒံး ပှၤတဒူၣ်အံၤန့ၣ် ပှၤအၢသပှၢ်လီၤ. လၢအဝဲန့ၣ် ကချ့ၣ်ကီၢ်စဲၣ်စ့ၢ်ကီးနီၤ ပှၤလၢအဝဲန့ၣ်အဆီၣ်ထွဲဒၣ်ပယီၤသုးမုၢ်အိၣ်စ့ၢ်ကီးဝဲဒၣ်နီၤ ဒီးအဝဲအံၤန့ၣ်နီၤ အဝဲအံၤန့ၣ် ကဲဝဲဒၣ် နသုထံၣ်ဝဲဒၣ်ကချ့ၣ်အ ဝန်ကြီးချုပ် မ့ၢ်နီၤ စံးတၢ်န့ၣ် အကိတိာ်တဂၤလၢအမံၤမ့ၢ်ဒၣ် ခဲထိၣ်နၢ်နီၤ ခဲထိၣ်နၢ်န့ၣ်နီၤ ဒုးကၤထီၣ်န့ၢ်ဝဲဒၣ် မ့ၢ်အီၤလၢကချ့ၣ် ပကတဲဒ်လဲၣ် လံာ်လၢအထုးသနူအတၢ်ကူၣ်တၢ်ကၤမ့ၢ်နီၤ ယိန့ၢ်ပြီနီၤ အဝဲန့ၣ်ပယီၤတဲဝဲဒၣ်ဒ်လဲၣ် ယိန့ၢ်ပြီနီၤ အကွဲးတုၤနီၤ အဝဲန့ၣ်ပယီၤသုးအကွဲးလီၤနီၤ လၢပဖိသၣ်လံၤလံၤန့ၣ်နီၤ အဝဲသ့ၣ်လဲၤထီၣ်လၢခိခိၣ်ကစၢၢ်ကျါ မၤသံပှၤကညီဖိ မၤသံကရံၣ်နံၣ်နီၤ မၤသံဆ့ကဆ့နီၤ မၤသံအဝဲန့ၣ်ယိၤဒိၣ်နီၤ မၤသံပှၤဒီဒူၣ်ဒီထၢ ဘၣ်ဆၣ်ဒီးလၢဝ့ၢ်ပူၤန့ၣ် မတၤဒ်လဲၣ် ဝ့ၢ်ပူၤန့ၣ် ပယီၤသုးဒၣ်ဝဲန့ၣ်နီၤ ပၠးထီၣ်ဝဲဒၣ်လၢအကူကၤထီၣ်ဝဲဒၣ်နီၤ ကလုာ်ဒူၣ်တၢ်ကူတၢ်ကၤနီၤ ပှၤကညီကူကၤတဘျီဘျီ ယိၤတဘျီဘျီနီၤ မနုၤမတၤတဘျီဘျီ မ့ၢ်ဝံၤန့ၣ် လၢ TV ပူၤန့ၣ် ပၠးလီၤအသးဒ်သိး အအဲၣ်ဝဲဒၣ်ကလုာ်ဒူၣ်သ့ၣ်တဖၣ်အံၤနီၤ မ့ၢ်ဝံၤန့ၣ် ဖိထီၣ်စုလဲၤဘါထီၣ်ဃိဘါထီၣ်ဝၣ်နီၤ ဟ့ၣ်လီၤသိမၤဘူၣ်မၤသီ ပာ်မၤသးဒ်သိးအကဲပှၤစီပှၤဆှံနီၤ ဂ့ၤလၢကတၢၢ်နီၤ အဝဲန့ၣ် နတဲအလီၢ်တအိၣ်ဘၣ် ဘၣ်ဆၣ်ဒီးလၢပှၤလီၢ်ခံန့ၣ်နီၤ မ့ၢ်ဒၣ်တမျိးတမျာ်နီၤ ပှၤအၢပှၤသီဒိၣ်ကတၢၢ်တဖုမ့ၢ်နီၤ အဃိန့ၣ် လီၤသးအုးဒိၣ်မးနီၤ ကလုာ်ဒူၣ်အကျါစ့ၢ်ကီး ပှၤလၢအဆီၣ်ထွဲဝဲဒၣ်ပှၤအၢပှၤသီဒ်အံၤအိၣ် အိၣ်ဆိးလၢကီး အိၣ်ဆိးလၢကီးနီၤ. Okay, တၢ်ဘျုးဒိၣ်မးလီၤနီၤ, တနံၤညါအံၤန့ၣ် ကမ့ၢ်ဝဲဒၣ်ပှဲၤအံၤလီၤနီၤ, တၢ်ဘျုးဒိၣ်မးလၢသုဒိကနၣ်ဒၣ်တၢ်ကစီၣ်နီၤ, သးပ့ၤနီၣ်ဟ့ၣ်ဂံၢ်ဘါလၢ thumbs up တဂ့ၤ, ကွဲးလီၤဒၣ် comment နီၤ, subscribe စ့ၢ်ကီးဝဲဒၣ်လၢနီၤ channel ဖီလာ်န့ၣ်တက့ၢ်. ထံၣ်လိာ်သးလၢခဲမုၢ်ဆ့ၣ်.